Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါလၢဒိကနၣ်တၢ်ကစီၣ်ကိးဂၤဒဲး လၢတနံၤညါအံၤ လါ August 2 သီ 2025, ယကတဲတၢ်ဂ့ၢ်တဘိအံၤမ့ၢ်နီၤ ကဘၣ်ထွဲဝဲဒၣ်လၢ အမဲရကၤဒီး Russia လိၤလိၤလီၤ. ဒီးအမဲရကၤဒီး Russia န့ၣ် ကဲဝဲဒၣ်ကီၢ်ခံဘ့ၣ်လၢ super power လီၤနီၤ. နီၢ်ဒိၣ်နီၢ်သွါဘျးတီမး ဒီးတဂၤဂၤလၢတပျံၤလိာ်သးဘၣ်နီၤ. ဒီးလီၤပျံၤဒိၣ်မး ဖဲလၢပှၤတဂၤဂၤဆိကမိၣ်ဒိၣ်လိာ်သးလၢအနီၢ်ဒိၣ်အနီၢ်ထီဒီး ဃ့ထိလိာ်သးဒီးမ့ၢ်ထိလိာ်သးန့ၣ် အယၤက့လီၤနီၤ. ထိဖဲလဲၣ်တထိနၤကတၢၢ်န့ၣ် ကအိၣ်ဘၣ်ကဘၣ်အိၣ်ဝဲဒၣ်ဆူတဂၤနၢၤတဂၤလီၤ. ဒီးခဲအံၤယကတဲဝဲဒၣ်တၢ်ဂ့ၢ်ခိၣ်တီတခါလၢပှၤအါဂၤကထံၣ်ဝဲဒၣ်လီၤ. Donald Trump post လီၤဝဲဒၣ်လၢ ခဲအံၤ အမဲရကၤကီၢ်ခိၣ် Donald Trump တၢ်ဟူးတၢ်ဂဲၤဆူၣ်ထီၣ်ဆူၣ်ထီၣ်ဝဲဒၣ်လံဒီး တဲဝဲဒၣ်လၢပျဲလီၤဝဲဒၣ်ကဘီထံလာ် nuclear ခံဘ့ၣ် လဲၤသုးဃီၤအသး တၢ်လီၢ်လၢအကြၢးဝဲဘၣ်ဝဲအလီၢ်န့ၣ်လီၤ. အဲၣ်ဒိးတဲဝဲဒၣ်ခီပညီလၢလဲၤသုးလီၤဝဲဒၣ်အကဘီထံလာ် nuclear ခံဘ့ၣ်အံၤန့ၣ် ဆူတၢ်လီၢ်လၢအဘူးဝဲဒၣ်ဒီး Russia ကီၢ် ဖဲန့ၣ်တခွ့တခွီပီၣ်လဲၣ်ဖဲန့ၣ်မ့ၢ်နီၤ. သနာ်က့ဖဲလဲၣ်န့ၣ် GPS ဒုးတဲနၤတသ့ဘၣ်. မုၢ်ထီၣ်မုၢ်နုာ်အကလံၤစိးအပှဲၤမံၤလးလဲၣ်ဒုးတဲတသ့ဘၣ်. မ့ၢ်ဝဲဒၣ်တၢ်ခူသူၣ်န့ၣ်လီၤ. ဒီးဖဲအံၤယကဒုးနဲၣ်ဝဲဒၣ်တၢ်ဂီၤတခါ သုကနၣ်အီၤနီၤ. ဒီးကစၢ်က့ၤဆိကမိၣ်ဒီးကစၢ်ပဲာ်ထံနီၤဖးအီၤ, ယမိၢ်ယဒါအိၣ်လၢယမၤန့ၢ်တၢ်ကစီၣ်ဒီးဟ့ၣ်နီၤဟ့ၣ်ခီလီၤ. ဒီးဖဲအံၤန့ၣ် အဝဲအလဲၤအက့ၤန့ၣ် ဟဲသးဒ်အံၤနီၤ, ဟဲသးမတၤလီၤ, ဟဲသးလၢ Ukraine တၢ်ဒုးန့ၣ်လီၤ. ဒီးဟဲသးလၢ Ukraine တၢ်ဒုး, အဝဲ လၢန့ၣ်တကီၢ်ဒုးဒီး Russia ဒီး super power လဲၤဒုးဝဲဒၣ် Ukraine ကီၢ်, ဒီးလၢတကီၢ်အမဲရကၤဒီး super power ဘၣ်ခိးမၤစၢၤ ဒီးမၤစၢၤလံ, အဃိန့ၣ်ဒီးတၢ်ဒုးတဝံၤဒံးဘၣ်, ဒီးခဲအံၤန့ၣ် ဝံၤတဝံၤန့ၣ် ပကတဲန့ၢ်လိာ်သး စးထီၣ်သးဆိလၢ Dmitry Medvedev နီၤ, မ့ၢ်သုထံၣ်ယၤအံၤ, ကဲ, ကဲ, လံာ်တဂၤအံၤန့ၣ် Dmitry Medvedev အဝဲကဲဝဲဒၣ် former president လၢအပူၤကွံာ်တဘျီ, ကဲဘၣ်ဝဲဒၣ် president လၢ အဝဲ Russia ဖဲလၢ အပူၤကွံာ်ခံကထိ ပှဲၤန့ၣ်လၢ 2008 something အဝဲ ပကတဲလဲၣ် Donald Trump, no, ဖဲန့ၣ်အခါ အဝဲ Putin န့ၣ် ပၢတၢ်ခံနံၣ်ပှဲၤထီၣ်လီၤဒီး စဲးပၢတၢ်တန့ၢ်ဘၣ်, ဒီး Dmitry Medvedev န့ၣ် အဝဲမ့ၢ်ဝဲဒၣ် Putin အပှၤတဂၤလၢနာ်အီၤဒိၣ်ကတၢၢ် ဒီးဖဲန့ၣ်အဝဲ ဒီးခီၣ်ရ့သးဒီးနၢၤဝဲဒၣ်မဲဆၢကတီၢ်ဖဲန့ၣ် Putin ကဲဝဲဒၣ်ကီၢ်ခိၣ်ခံ, အဝဲကဲဝဲဒၣ်ကီၢ်ခိၣ်တၢ ဘၣ်ဆၣ်သနာ်က့ဒီး တၢ်ခဲလၢာ်ခဲဆ့တၢ်ဖျဲးဒီးပှၤဖီၣ်ပျံၤန့ၣ် မ့ၢ်ဝဲဒၣ် Putin လီၤ ဖဲလၢအဝဲကဲကီၢ်ခိၣ်ဆၢကတီၢ်န့ၣ်, သနာ်က့ဒီးအဝဲန့ၣ်မ့ၢ်ဝဲဒၣ် Putin အစုထွဲခဲခဲအံၤ, ဒီးမ့ၢ်ဘၣ်ဃးလၢတၢ်ကတိၤဆူၣ်အိၣ်ကိး တၢ်ကတိၤလၢအရၢၢ်စၢၣ် တၢ်ကတိၤလၢအအၢသီ တၢ်မၤပျံၤမၤဖုးန့ၣ် Putin အီၤဒုးန့ၣ် အဝဲတပီၢ်တဲဝဲအါအါဘၣ်. ဒီးအပျဲလီၤဝဲဒၣ်ပှၤတဂၤလီၤနီၤ, ဒ်လဲၣ်ဒ်လဲၣ်အကဲပှၤတဖှဲးဃီန့ၣ် အသူဝဲဒၣ်လီၤ ဒ်သိးအမဲရကၤန့ၣ် ကလၢဒၣ် တဘျီတခီၣ်လၢ Donald Trump မ့ၢ်တအဲၣ်ဒိးဟဲတဲတၢ်ကတိၤလၢတၢ်မၤပျံၤမၤဖုးဘၣ်န့ၣ် ပျဲလီၤဝဲဒၣ်ပှၤမ့ၢ် Pete Hegseth မ့ၢ် JD Vance နီၤ ကတိၤဝဲဒၣ်လီၤ ဒ်န့ၣ်အသိးလီၤ အဝဲဒၣ် Russia နာ်က့ အကီၢ်ခိၣ် Putin န့ၣ် ကဲန့ၣ်လီၤ အဝဲမ့ၢ်တအဲၣ်ဒိးကတိၤတၢ်ကတိၤလၢအလီၤပျံၤလီၤဖုး Russia ရၢၢ်စၢၣ်ဘၣ်န့ၣ်ဒီး အဝဲသူအီၤဝဲဒၣ်အပှၤသ့ၣ်တဖၣ်န့ၣ် တိၤလီၤတၢ်လီၤ, ဖိးလီၤတၢ်လၢ social media လၢ page သ့ၣ်တဖၣ်န့ၣ်လီၤမ့ၢ်နီၤ. အဃိသတးဒီး ခဲခဲအံၤ ပကထံၣ်ဘၣ်ဝဲဒၣ်တၢ်အ့ၣ်လိာ်တိလိာ်သးန့ၣ် တမ့ၢ်လၢပှၤထိလိာ်နာ်လိာ်သးလိၤလိၤတမ့ၢ်ဘၣ်နီၤ. နလဲၤကွၢ်လၢ social media န့ၣ် နၤတဲယၤတဲ နၤတဲဆၢယၤတဲဆၢ အကဲတၢ်အ့ၣ်လိာ်အ့ၣ်လီၤ. ဒီးခဲခဲပကတဲတမံၤလၢ Russia ဒီးအမဲရကၤန့ၣ် စးထီၣ်အ့ၣ်လိာ်အသးလံ လၢ social media အပူၤန့ၣ် နၤဖိယၤဖိလၢအပူၤကွံာ်အီၤဒ်န့ၣ် very good relationship, very good conversation with Putin နီၤ ဘၣ်ဆၣ်သနာ်က့တမ့ၢ်လၢၤက့န့ၣ်ဘၣ် ခဲခဲန့ၣ်နီၤ. ပိာ်ထွဲထီၣ်ခံလၢ Donald Trump မၤဖုၣ်လီၤဝဲဒၣ်တၢ်ဆၢကတီၢ်လၢအမဲရကၤလၢ sorry Russia အသီ 50 အိၣ်ကွဲးဒၣ်သီ 10 ကတုၤဝဲဖဲလါအီကူး 8 သီ ဝံၤအလီၢ်ခံ Russia တခီပၤတဲဝဲဒၣ်ဒ်လဲၣ် ဒီးဖဲအံၤနကထံၣ်ဝဲဒၣ်လၢ Dmitry Medvedev တဲဝဲဒၣ်လၢ Trump play the ultimatum game with Russia, 50 days or 10, he should remember two things. Donald Trump ဂဲၤဝဲဒၣ် game တခါအံၤလၢ မၤပျံၤမၤဖုးဝဲဒၣ်ပှၤ လၢပတဲဝဲဒၣ် ultimatum game န့ၣ် 50 ဝံၤကဲထီၣ်ဝဲဒၣ်အသီ 10 န့ၣ် အကဲ game တခါလီၤ လၢ Donald Trump ဂဲၤဝဲဒၣ်မ့ၢ်နီၤ. အဃိသတးန့ၣ်ဒီး အဝဲအဲၣ်ဒိးဒုးပလီၢ်ဝဲဒၣ် လၢတၢ်တပျံၤဝဲဒၣ်တၢ်ပူၤဘၣ်န့ၣ်နီၤ, တၢ်တပျံၤဝဲဒၣ်အမဲရကၤဘၣ်န့ၣ်ဒီး တဲဝဲဒၣ်လၢအမဲရကၤကြၢးပာ်သူၣ်ပာ်သးဒီးနီၣ်ဘၣ်ဝဲဒၣ်တၢ်ခံမံၤ, တၢ်ခံမံၤန့ၣ်လီၤ. တၢ်ခံမံၤန့ၣ် နီၣ်ဂံၢ်တၢ Russia hasn't, no, Russia isn't Israel or even Iran နီၤ. Russia တမ့ၢ်ဝဲဒၣ်ဒ်သိးအံၣ်စရ့လးဒီး တမ့ၢ်ဝဲဒၣ်ဒ်သိး Iran ဘၣ်. နခါဒ်သုကစၢ်က့ၤဆိကမိၣ်ဂ့ၤနီၤ. နီၣ်ဂံၢ်ခံနီၤ ခီပညီ each new ultimatum is a threat and a step toward war နီၤ. တဘျီလၢ်လၢ်တထံၣ်လၢ်လၢ်လၢတၢ်မၤပျံၤမၤဖုးဟဲဝဲဒၣ်လၢ အဝဲ Donald Trump ဟဲဝဲဒၣ်လၢအမဲရကၤန့ၣ် မ့ၢ်ဝဲဒၣ် ကီၢ်ခါလၢအခါထီၣ်သးဆူတၢ်ဒုးဆူအမဲာ်ညါတခါန့ၣ်လီၤ. တမ့ၢ်ဝဲဒၣ်တၢ်ဒုးလၢအဝဲ not between Russia and Ukraine လၢၤဘၣ်. တမ့ၢ်ဝဲဒၣ် war လၢ between လၢ Ukraine ဒီး Russia လၢၤဘၣ်. ဘၣ်ဆၣ်ဒီး within its own country ကမ့ၢ်ဝဲဒၣ်တၢ်ဒုးလၢတွံၢ်နုာ်လီၤအသးဃုာ်ဒီး အမဲရကၤအကစၢ်ကီၢ်ဒၣ်ဝဲန့ၣ်လီၤ. အဃိသတးန့ၣ်ဒီး တဲစ့ၢ်ကီးဝဲဒၣ်လၢ don't go down the Sleepy Joe road လဲၤလီၤက့ၤဝဲဒၣ်ကျဲတဘိဃီဒီး Sleepy Joe တဂ့ၤ. ဘၣ်မနုၤဃိလဲၣ် Sleepy Joe, Joe Biden ပၢတၢ်စိၤနာ်က့န့ၣ် တမ့ၢ်နာ်က့လၢ Joe Biden တဲတၢ်ဒီး Russia ဘၣ်သနာ်က့န့ၣ် တၢ်လီၢ်ခံန့ၣ် နၢၤတနၢၤသ့ၣ်ညါမးနီၤ Joe Biden ဆှၢလီၤလဲၤလိာ်တၢ်လၢ Ukraine ဃ့န့ၣ်နီၤ. အဃိသတးန့ၣ်ဒီး တၢ်တခါန့ၣ်နာ်က့န့ၣ် ပမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ်န့ၣ် Russia တအဲၣ်ဝဲဘၣ်, Russia တအဲၣ်ဘၣ်နီၤ. မ့တမ့ၢ်လၢပှၤမၤစၢၤ Russia Ukraine အတၢ်စုတၢ်ဝဲၤဘၣ်န့ၣ် Russia ဒုး Ukraine ဖျိးဖးယံၤဖးယီၤလံ. ခီဖျိသးလၢ oxygen ဂ့ၤဒံးအဃိသတးန့ၣ်ဒီး တဖျိးဒံးဘၣ်. အဃိန့ၣ် ဘၣ်ဃးလၢ Sleepy Joe အတၢ်လဲၤကျဲနာ်က့န့ၣ် Russia တအဲၣ်ဘၣ်. ဘၣ်မနုၤဃိလဲၣ် မ့ၢ်ဘၣ်တၢ်စုတၢ်ဝဲၤဒီးလၢပှဲၤလီၤ ဟ့ၣ်လီၤလၢပှဲၤလီၤ. ထီၣ်လၢ Donald Trump အစိၤအီၤဒီး တမၤလၢတၢ်စုတၢ်ဝဲၤဘၣ် သနာ်က့န့ၣ် တၢ်စုတၢ်ဝဲၤဆဲးလဲၤဒၣ်သ့ၣ် ခီဖျိသးလၢ Donald Trump လဲၤဘံၣ်တံၢ်ဝဲဒၣ် NATO အိၣ်လၢ Europe သ့ၣ်တဖၣ်န့ၣ် နသုမ့ၢ်အဲၣ်ဒိးမၤစၢၤ Ukraine ဒ်န့ၣ်န့ၣ် မၤ လၢနဒိၣ်ဘၣ်မၤဝဲတမၤဒုးဒီး ပ့ၢ်ဝဲလဲၣ် မ့ၢ်ယၤဒီး Ukraine ဝံၤယၤဒီး ယဘၣ်မၤဝဲသ့ၣ်. အဃိန့ၣ် ယဘၣ်မၤန့ၣ်ဒီး ခဲအံၤအမဲရကၤတမၤစၢၤဒီးလီၤ ဘၣ်မၤအါထီၣ်က့ 5% ဒီးဘၣ်လဲၤပှ့ၤတၢ်စုတၢ်ဝဲၤလၢအမဲရကၤဒီး ဘၣ်လဲၤဟ့ၣ်လၢ Ukraine ဒီးအဝဲ Trump ဒီးမၤဝဲဒၣ်က့န့ၣ် တပာ်လၢတဟးထီၣ်ဝဲဒၣ်လၢအထၢၣ်ပူၤလၢၤဘၣ် တခါ ဒ်လဲၣ်ဒ်လဲၣ် မ့ၢ်တၢ်တခါလီၤလီၤ တၢ်စဲးမၤစၢၤဝဲဒၣ် Ukraine န့ၣ်လီၤ. အဃိသတးန့ၣ်ဒီး တဲဝဲဒၣ်လၢတဘၣ်ပိာ်ကျဲတဘိဃီဒီး Joe Sleepy Joe တဂ့ၤ လၢအကျိၤအကျဲဒၣ်ဝဲန့ၣ်ဒီး တဲပျံၤတဲဖုးအမဲရကၤက့ အဝဲနၢၤတၢ်တနၢၤတၢ်ဒီး ပတသ့ၣ်ညါဘၣ်ဒီး ခဲကဲပကတဲဘၣ်ဃးလၢ nuclear တၢ်ဂ့ၢ်တစဲးဖိ ပမ့ၢ်တဲ nuclear တၢ်ဂ့ၢ်ဒီး so boring စ့ၢ်ကီး ပတဲယံာ်တလၢလံ ပတဲအါတလၢလံ ဒီးပတဲတဲဘျီဒုဒီး ပှၤတဲဝဲတခးလဲၤနီတဘျီ တဲလဲၤလူၤကနၣ်တကဲလဲၣ် ခးတခးတသ့ၣ်ညါဘၣ် ဘၣ်ဆၣ်သနာ်က့န့ၣ် သမူသကိးသ့ၣ် တၢ်လၢပဘၣ်ပာ်သူၣ်ပာ်သးန့ၣ် ဖဲလၢ super power ထံကီၢ်ခံဘ့ၣ် အမ့ၢ်စးထီၣ်ကတိၤဝဲဒၣ် nuclear တၢ်ဂ့ၢ်လံန့ၣ် မ့ၢ်ဝဲဒၣ်စ့ၢ်ကီးဒီးလၢ အဒုးဖုသ့ၣ်နီၣ်ထီၣ်ပှၤ ဒီးဒုးကဲထီၣ်ဝဲဒၣ်တၢ် stress တခါလၢကမျၢၢ်ဖိ ထံဖိကီၢ်ဖိလၢခိၣ်ဒီဖျၢၣ် ဘၣ်ပျံၤဘၣ်ဖုးတၢ်လီၤနီၤ တခါဂ့ၤတခါဂ့ၤတသ့ၣ်ညါဘၣ်နီၤ ဘၣ်မနုၤဃိလဲၣ် တမ့ၢ်တၢ်တဲလိာ်ကွဲဘၣ် ဘၣ်မနုၤဃိလဲၣ် ဖဲန့ၣ်မ့ၢ်ထံၣ်ဝဲဒၣ် Donald Trump ကတိၤဝဲဒၣ်တၢ်ဂ့ၢ်န့ၣ် နကထံၣ်လီၤမ့ၢ်နီၤ ဖဲဖဲန့ၣ်နီၤ ခီဖျိသးလၢ Dmitry တဲဝဲဒၣ်ဒ်အံၤဝံၤလီၢ်ခံနီၤ ပဘၣ်သ့ၣ်ညါဝဲဒၣ် Donald Trump အသးစ့ၢ်ကီး တၢ်လၢ Trump ဒီး လၢအဂီၢ်န့ၣ် တဘၣ်မ့ၢ် zero နီတဘျီဘၣ်. ဒီးလၢအဂီၢ်န့ၣ် တဘၣ်မ့ၢ် negative ဘၣ်. လၢအဂီၢ်န့ၣ် ကဘၣ်မ့ၢ်ဒၣ် positive ဒီးကဘၣ်န့ၢ် credit ထီဘိလီၤ. အဝဲ ခီပညီပျဲညါအမဲာ်သၣ်တသ့ဘၣ်နီၤ. လၢ Russia ဟူးထီၣ်ဒံး အဝဲ အကအိၣ်ဝဲဒၣ်ဒ်သိးလၢ အလဲၤပဲာ်စုအိၣ်ဃိဒိတသ့စ့ၢ်ကီးဘၣ်မ့ၢ်နီၤ. အဝဲမ့ၢ်ဝဲဒၣ်ကီၢ်ခိၣ်တဂၤလၢအဂုာ်ကျဲးစၢးဝဲဒၣ်လၢ peacemaker တအဲၣ်ဒိးတၢ်ဒုးတၢ်ယၤဘၣ်. ဘၣ်ဆၣ်သနာ်က့ မ့ၢ်လီၤဘၣ်ဒုးဒီးဘၣ်ဒုးလီၤ. ဘၣ်မနုၤလဲၣ် နတအဲၣ်ဒိးတၢ်ဒုးတၢ်ယၤ နတိၢ်ဒီးပှၤလၢအဲၣ်တၢ်ဒုးတၢ်ယၤန့ၣ် နတညီဘၣ်တၢ်တခါအံၤမ့ၢ်နီၤ. အဖီခိၣ်န့ၣ်ဒီး အဝဲနာ်က့ဒီး မၤဆူၣ်ထီၣ်ဝဲဒၣ် အတၢ်ကတိၤ မၤဆူၣ်ထီၣ်ဝဲဒၣ် အတၢ်ဟူးတၢ်ဂဲၤလံ. အဃိသတးန့ၣ် ဖဲလၢ July 28 သီ မ့ၢ်ဝဲဒၣ် post တၢ်တခါအံၤမ့ၢ် post တၢ်တခါအံၤဝံၤလီၢ်ခံန့ၣ် Trump တဲဒၣ်မနုၤလဲၣ်. ခဲအံၤပကက့ၤကွၢ်ဝဲဒၣ်တစဲးဖိနီၤ ဖဲလၢတသီမဟါလါ August မဟါတနံၤန့ၣ်လီၤ. ဟါလီၤခီနီၤ Donald Trump တဲဝဲဒၣ်လၢ based on the highly provocative statement of the former president of Russia Dmitry Medvedev အတၢ်ကတိၤနီၤ အဝဲဒီး ခီပညီ following the တၢ်ကတိၤလၢ Dmitry တဲဝဲတခါအံၤလၢပတဲသးမုၢ်ကန့ၣ်နီၤ အတၢ် statement အတၢ်ကတိၤသ့ၣ်တဖၣ်လၢအတဲဝဲဒၣ်န့ၣ်နီၤ မ့ၢ်ဝဲဒၣ်ပှၤ ခဲခဲအဝဲကဲဝဲဒၣ် chairman မ့ၢ်နီၤ ခဲခဲအဝဲကဲထီၣ်ဝဲဒၣ် deputy chairman လၢ Security Council of Russia Federation တၢ်ဘံၣ်တၢ်ဘၢအပာ်ပၢၤခံဆ့ၣ်နီၤ ဒီးခဲခဲန့ၣ် အဝဲ have order လၢတၢ်ဂ့ၢ်ကဲကဲန့ၣ်အဖီခိၣ်မ့ၢ်နီၤ လၢအတၢ်ကတိၤတၢ်မၤပျံၤမၤဖုးအဖီခိၣ်န့ၣ်နီၤ အမဲရကၤ အဝဲဒၣ် ဘၣ် take action စံးတၢ်န့ၣ် Donald Trump ဒၣ်ယကဘၣ် လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ I have ordered two nuclear submarine to be positioned in the အဝဲဒၣ် appropriate region just in case this foolish and inflammatory statement are more than just that. Words are very important နီၤ and နီၤ more than just words are very important and can often lead to the unintended consequence. I hope this will not be one of those instances. Thank you for your attention. Thank you for your attention to this matter. ဒီးအဝဲ ပိာ်ထွဲတၢ်လၢ Medvedev အတၢ်ကတိၤဖီခိၣ်န့ၣ်ဒီး Donald Trump ဝဲ လၢတၢ်ဟူးတၢ်ဂဲၤဒ်အဖီခိၣ်န့ၣ်နီၤ ခဲအံၤန့ၣ် ယ order လီၤဝဲဒၣ်လံ တဲလီၤဝဲဒၣ် submarine ကဘီထံလာ်ခံဘ့ၣ် လၢတၢ်လီၢ်လၢအကြၢးအဘၣ်ဝဲဒၣ် ကိးလၢ appropriate region နီၤ position ဝဲဒၣ်လံနီၤ. ဘၣ်ဆၣ်သနာ်က့တဲန့ၣ်နီၤ တၢ်လီၢ်လၢအကြၢးဒုးကြၢးလံ ဘၣ်လံဘၣ်လံ သနာ်က့အိၣ်ဖဲလဲၣ်တလီၤန့ၣ်ဒုး အိၣ်ဆီလီၤသးဖဲလဲၣ်တလီၤတဲတသ့ဘၣ်နီၤ ကဘၣ်မ့ၢ်ဝဲဒၣ်တၢ်ဘံၣ်တၢ်ဘၢလီၤ မတဂၤဘၣ်တသ့ၣ်ညါဘၣ်နီၤ သ့ၣ်ညါတမံၤလီၤလၢကီၢ်ခိၣ်နာ်က့န့ၣ် order လီၤဝဲဒၣ်လံ အဝဲအံၤန့ၣ်မ့ၢ် တမ့ၢ်တၢ်လၢအမၤသးကြီကြီဘၣ် ဒီးကမ့ၢ်ဝဲဒၣ်တၢ်ဆိကတၢၢ်တဘျီလၢ အဝဲဒၣ် Donald Trump ထီၣ်ပၢတၢ်ယဲၢ်လါဃုလါနွံလါအံၤဝံၤလီၢ်ခံန့ၣ် အဝဲစးထီၣ် take ဝဲဒၣ် action လၢအဆူၣ်ထီၣ်ဝဲဒၣ်လံန့ၣ်လီၤ. ဒီးအဝဲတဲဝဲဒၣ်ဖဲအံၤလၢ nuclear နီၤ two nuclear submarine ခံဘ့ၣ် ပမ့ၢ်တဲလၢ two nuclear submarine န့ၣ် အဝဲ တၢ်လၢ submarine ကဘီထံလာ်န့ၣ် တနီၤန့ၣ် အတီဝဲဒၣ်ဒီး nuclear န့ၣ် တနီၤန့ၣ်တီဝဲတန့ၢ်ဘၣ်. ဘၣ်ဆၣ်သနာ်က့ အမဲရကၤတၢ်န့ၣ် န့ၢ်ခဲလၢာ်လီၤ. ဘၣ်မနုၤဃိလၢအမဲရကၤန့ၣ် အဝဲ upgrade ဝဲဒၣ်တၢ်စုတၢ်ဝဲၤ submarine န့ၣ်ထီဘိလီၤမ့ၢ်နီၤ. ဒီး nuclear submarine နီၤ submarine ကဘီထံလာ်လၢအလဲၤတၢ်လၢ nuclear အသဟီၣ် nuclear အဂ့ၢ်နီၤ energy ဒီးလဲၤတၢ်လၢ diesel diesel န့ၣ် တအိၣ်အါလၢၤဘၣ် အမဲရကၤန့ၣ် အသူအါဝဲဒၣ်လၢ nuclear နီၤ. အဃိသတးဒီး ဖဲဖဲန့ၣ်ဒီး တၢ်ကစီၣ်ဒုးတဲဝဲဒၣ်လၢမ့ၢ် အအဲၣ်ဒိးတဲဝဲဒၣ် nuclear submarine န့ၣ် တရှဲအါဘၣ်. မ့ၢ် submarine လၢအတီဃုာ်ဒီး nuclear မ့တမ့ၢ်ဘၣ် submarine လၢ ကဘီထံလာ်လၢအတီဝဲဒၣ်ဒီး nuclear မ့တမ့ၢ်ဘၣ်ကဘီထံလာ်လၢအလဲၤတၢ်လၢ nuclear အဂ့ၢ်ဧါ. မ့ၢ်တဲလၢလဲၤကဘီထံလာ်လၢအလဲၤတၢ်လၢ nuclear အဂ့ၢ်အီၤဒ်န့ၣ် မၤသး တၢ်ပျံၤတၢ်ဖုးစှၤလီၤစဲးဖိ တၢ်ဘၣ်ယိၣ်လီၤစှၤစဲးဖိ အမ့ၢ်တဲလၢကဘီထံလာ်လၢတီဝဲဒၣ်ဒီး nuclear စုကဝဲၤလီၤန့ၣ်ဒုး အန့ၣ်ခါန့ၣ်ဒုး level up နီၤ အန့ၣ်ခါဒုးတၢ်ဘၣ်ယိၣ်အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ယိၣ်အတဘၣ်ယိၣ်န့ၣ် လၢ Donald Trump order လီၤဝဲကဲန့ၣ်တဘျီဃီန့ၣ် လၢ Russia online trade market trading သ့ၣ်တဖၣ်န့ၣ် လီၤဝဲဒၣ်ရိန့ၣ်လီၤ. ဘၣ်မနုၤတၢ်ဝဲန့ၣ် မ့တမ့ၢ်စ့ၢ်ကီးလၢအဂ့ၤဘၣ် ဒီးပှၤလၢမၤဝဲဒၣ် investment ဘျၢလီၤကျိၣ်ဘျၢလီၤစ့မုၢ်ကျိၤဝဲၤကွာ် economy လၢ market လၢ trade သ့ၣ်တဖၣ်နာ်က့န့ၣ် နာ်အီၤစ့ၢ်ကီးဝဲဒၣ် Russia စုဘီယံၤတဘူၣ်အါလၢၤဘၣ် လီၤဝဲဒၣ်ရိန့ၣ်လီၤ. အန့ၣ်တခါလၢပထံၣ်ဘၣ်နီၤ ပတဲန့ၣ် ပမ့ၢ်တဲဝဲဒၣ် nuclear တၢ်ဂ့ၢ်န့ၣ် မ့ၢ်ဝဲဒၣ် deter ဘၣ်မနုၤဃိလဲၣ် ခဲခဲအံၤဒုးဒီး Russia န့ၣ် nuclear န့ၣ် အါန့ၢ်ဝဲဒၣ်အမဲရကၤ တစဲးဖိနီၤ တအါပသ့ဘၣ် အါတစဲးဖိစ့ၢ်လီၤ တစဲးဂ့ၤ တစဲးဂ့ၤတၢ် မ့ၢ်အါတၢတၢန့ၣ် ပှၤပာ်ဝဲဒၣ်လၢယၤဒုးထီၣ်လၢတၢ်ဖီခိၣ်လံမ့ၢ်ဧါ အဃိနီတပျံၤလိာ်အသးနီတဂၤဘၣ် ဒီး Donald Trump နာ်က့န့ၣ် မၤ take ဝဲဒၣ် action ဒိၣ်ထီၣ်ဒိၣ်ထီၣ်လီၤ. ဒီးမၤဝဲဒၣ်ဒ်အံၤန့ၣ် တဲစ့ၢ်ကီးဝဲဒၣ် နမ့ၢ်လဲၤကနၣ်ဝဲဒၣ်လၢ video clip တၢ်ကစီၣ်သန့လၢကီၢ်လီၤဝါ သမံသမိးအီၤ interview အီၤဖဲလၢအစံၣ်လီၤကဘီယူၤခါန့ၣ် တၢ်အနီၢ်ကီၢ် video clip အီၤတဲတၢ်အိၣ်မ့ၢ်နီၤ သးမၤဒ်အံၤန့ၣ် ခီဖျိသးလၢတၢ်ကတိၤလၢ Dmitry ကတိၤဝဲဒၣ်န့ၣ် မ့မ့ၢ်နာ်က့တၢ်ကတိၤဘၣ်ဆၣ်သနာ်က့န့ၣ်ဒီး လၢတၢ်ကတိၤန့ၣ် ကကဲထီၣ်တၢ်နီၢ်ကီၢ်သ့ တၢ်နီၢ်ကီၢ်သ့ ဒီးအဝဲ consequence မ့ၢ်နီၤ တၢ်ကပိာ်ထွဲထီၣ်အခံအိၣ်ဝဲဒၣ်သ့ အဖီခိၣ်န့ၣ်ဒီး ယၤ Donald Trump အမဲရကၤကီၢ်ခိၣ် ယကဘၣ် take ဝဲဒၣ် action ဒ်သိးလၢယကသ့ဒီသဒၢဝဲဒၣ်ယထံဖိကီၢ်ဖိ ပှၤအမဲရကၤဖိ လၢဒုၣ်ဒါသုတဟဲ attack အီၤန့ၣ်လီၤ. အန့ၣ်နီၤ ပထံၣ်ဘၣ်ဝဲဒၣ်လၢ မၤသးအသဟီၣ်ဆူၣ်ထီၣ်ဝဲဒၣ်တစဲးဖိမ့ၢ်နီၤ လၢ Donald Trump ဒီး အဝဲ Russia အ former president လၢခဲခဲကဲဝဲဒၣ် deputy chairman of Security Council of အဝဲဒၣ် Russia Federation န့ၣ်နီၤ အဝဲမ့ၢ်ဝဲဒၣ် တၢ်အ့ၣ်လိာ်သးတိၢ်လိာ်သးစးထီၣ်ဝဲဒၣ်လၢ social media ပူၤလံ. ဒီးတဲဝဲဒၣ်ဒ်အံၤန့ၣ် တမ့ၢ်လၢ bluff talk ဘၣ်နီၤ တမ့ၢ်တဲယိယိဘၣ် ဒီးတဲဝဲဒၣ်လၢတၢ်ပာ်သူၣ်ပာ်သးလၢပတဲတၢ်သူၣ်အ့ၣ်တ့ၢ်သးအ့ၣ်တ့ၢ် နီၢ်နီၢ်ကီၢ်ကီၢ်ကဲန့ၣ်မ့ၢ်န့ၣ်မ့ၢ်နီၤ တဲဒီးမၤဝဲဒီး တၢ်လၢ Russia မ့ၢ်နာ်အီၤတဘူၣ်အါအါဘၣ် ယဲယတဲလိၤလိၤလီၤ. ဘၣ်မနုၤဃိလဲၣ် ပှၤတရၢန့ၣ် အၢဒိၣ်မးမ့ၢ်နီၤ အၢဒိၣ်မးအဃိသတးန့ၣ်ဒီး မ့ၢ်ကမၤတၢ်န့ၣ် တမ့ၢ်လၢအကဆိကမိၣ်တၢ်လၢၤဘၣ်. နကွၢ်ဒုးဝဲဒၣ် Ukraine ခဲအံၤ ပကွၢ်လၢအဒိဖိဖဲဖဲန့ၣ်လီၤနီၤ ဒီးတၢ်ဒုးလၢ Russia ဒီး Ukraine တမ့ၢ်တၢ်ဒုးဆံးဆံးဖိစ့ၢ်ကီးဘၣ်နီၤ ထံကီၢ်တဘ့ၣ်ဘ့ၣ်ခးကၠိလိာ်သးလၢမျိာ် တဲခဲခဲမး ယသ့ၣ်နီၣ်ထီၣ်တစဲးဖိလၢအဝဲ ဖဲဖဲပထံၣ်ဝဲဒၣ်လံနီၤ အဃိန့ၣ် တၢ်ကတိၤနာ်က့န့ၣ် မ့ၢ်တၢ်လၢအရ့ဒိၣ်မး အဃိသတးဒီး နမၤဒ်န့ၣ် နတဲဒ်န့ၣ်ဒီး Donald Trump နာ်က့န့ၣ် ဘၣ်က့ၤမၤစၢၤဘၣ်က့ၤတဲဆၢ ဒီးပျဲလီၤဝဲဒၣ်ကဘီထံလာ်ခံဘ့ၣ်န့ၣ်လီၤ. ဒီးခဲခဲအံၤ ယသးကတဲဝဲဒၣ်လၢ ကတဲဆိလံတခါနီၤ ယကမၤဝဲဒၣ် ကဲပကတဲဝဲဒၣ် nuclear နီၤ nuclear န့ၣ် nuclear မုၢ်မဆါတနံၤညါန့ၣ် ပှၤကိးဝဲဒၣ်လၢ fusion weapons မ့ၢ်နီၤ အခီပညီန့ၣ် အသူဝဲဒၣ်လၢ အဝဲဒၣ် thermonuclear or hydrogen bomb မ့ၢ်နီၤ မ့မ့ၢ်လၢအပူၤကွံာ်န့ၣ် nuclear လၢညါတစိၤန့ၣ်နီၤ ပတမ့ၢ်ဝဲဒၣ်လၢဆၢကတီၢ်လၢ technology လဲၤထီၣ်လဲၤထီဒံးဘၣ်အခါန့ၣ် အကိးဝဲဒၣ်လၢ fission weapons မ့ၢ်နီၤ ဖဲန့ၣ်ဆၢကတီၢ်ပကိးဝဲဒၣ်လၢ atomic bomb ကဲဝဲဒၣ်မ့ၣ်ပိၢ်လၢပှၤကိးလၢ atomic bomb ပှၤတကိးဝဲဒၣ်လၢ hydrogen bomb ဘၣ်နီၤ အဝဲ လၢအမဲရကၤလဲၤတၢၤလီၤဝဲဒၣ် Hiroshima Nagasaki န့ၣ် ဖဲန့ၣ်ဆၢကတီၢ်န့ၣ်မ့ၢ်ဝဲဒၣ် atomic bomb လီၤ သုမ့ၢ်သ့ၣ်နီၣ်တကမၣ်နီၤ nuclear atomic bomb ဘၣ်လဲၤတၢ်လဲၤတၢၤလီၤဖဲန့ၣ်န့ၣ် အဃိန့ၣ် nuclear န့ၣ် အိၣ်ဝဲဒၣ်ခံကလုာ် အိၣ်ဝဲဒၣ်ခံကလုာ်လၢပသ့ၣ်ညါဝဲဒၣ်လၢအလီၢ်လံၤလၢညါတစိၤ အဝဲသ့ၣ်တ့ဝဲန့ၣ် ကိးဝဲဒၣ်လၢ fission weapons မ့ၢ်နီၤ atomic bomb ဒီးလၢ high technology လၢခဲကဲပှၤတ့ထီၣ်က့ၤဝဲဒၣ်လၢအသီသီ ဒီးအိၣ်ဝဲဒၣ်ဒီးအခိၣ်ဆံး အိၣ်ဝဲဒၣ်ဒီးအဖိဆံး အဖးဒိၣ် ခးတၢ်ယံၤ ခးတၢ်ဘူး ခးတၢ်ဟးဂီၤ အမျးကယၤထဲလဲၣ် ခီဖျိသးလၢတၢ်ဆၢကတီၢ်ခဲ technology လဲၤထီၣ်ထီၣ်ဒီး အဝဲသ့ၣ်တ့က့ၤဝဲဒၣ်သ့မးမ့ၢ်နီၤ အဃိန့ၣ်ကိးဝဲဒၣ်လၢ fusion weapon နီၤ အဝဲဒၣ် thermonuclear or hydrogen bomb န့ၣ်လီၤ. ဒီးဖဲဖဲန့ၣ်ဒီးပသ့ၣ်ညါလီၤနီၤ အဝဲသ့ၣ်ကဘၣ်သူဝဲဒၣ် မနုၤလဲၣ် uranium နီၤ plutonium သ့ၣ်တဖၣ်န့ၣ် အမျိုးမျိုး ဒီးဖဲဖဲပကကွၢ်ဝဲဒၣ်လၢ other related term မ့ၢ်နီၤ အိၣ်ဒံးတဘျုးမျိုးဒံး ဖဲဖဲအကိးဝဲဒၣ်န့ၣ်အံၤ တခါတခါတခါနီၤ အဝဲဒၣ်ပမ့ၢ်ကိးဝဲဒၣ်လၢ both fission weapons န့ၣ် ဘၣ်ထွဲဘၣ်ဃးဝဲဒၣ်လၢ nuclear လၢညါအလီၢ်လံၤတရၢန့ၣ် တၢ်တရၢန့ၣ်န့ၣ် အဝဲဒၣ်မ့ၢ်ခးလီၤတထံၣ်ထံၣ်န့ၣ် ဒ်သိးပတဲန့ၣ် အလံၤမံၤလံၤမၤတအိၣ်ဘၣ်နီၤ ခးလီၤဒီးအဝဲဒၣ် ပြါသးဒ်သိး လၢအပူၤကွံာ်တၢ်လဲၤခးဝဲဒၣ် Hiroshima Nagasaki ကဲန့ၣ်လီၤမ့ၢ်နီၤ ဒီးဟဲကဒီးဝဲလၢအသီခဲခဲ ပကိးဝဲဒၣ်လၢ neutron bomb န့ၣ် a type of အဝဲဒၣ် thermonuclear န့ၣ် ဒ်သိးပတဲဝဲဒၣ် fusion weapons တခါန့ၣ် တၢ်တ့က့ၤဝဲဒၣ်လၢအမျိုးမျိုး ခီပညီခးဖဲအံၤဘၣ်ဖဲအံၤ ခးဖဲအံၤဘၣ်ဝဲဒၣ်ဟီၣ်ကဝီၤဝဲအံၤ အိၣ်က့ၤဝဲဒၣ်ဒီး limit နီၤ အိၣ်မျိုးမျိုး ပကိးဝဲဒၣ်လၢ technical weapons မနုၤအမတၤမ့ၢ်နီၤ အိၣ်ဒံးဒီဒူၣ်ဒီထၢဒံး ဒီးဒ်န့ၣ်အသိးလီၤနီၤ ပကိးလၢ dirty bomb, dirty bomb န့ၣ် မၤသးတမ့ၢ် nuclear သဝီဘၣ်ဒီး အတမ့ၢ်ဝဲဒၣ် ဘျဲအံၤယိက့ဘၣ် ဒ်သိးပတဲန့ၣ် တၢ်လၢ uranium န့ၣ် တၢ်ပှဲၤအီၤ တၢ်ပှဲၤအီၤ လၢအသဟီၣ် uranium enrichment လၢအသဟီၣ်ဆူၣ်ကတၢၢ်န့ၣ် တၢ်တ့ထီၣ်ဝဲဒၣ် nuclear အခိၣ်သၣ်ဃံ ဒီးလၢအဘျဲၣ်လၢအအိၣ်တီၢ်ဝဲဒၣ် extra လၢအဝဲဒၣ်အမျးကယၤတထီၣ်ဘၣ် enrichment တထီၣ်ဘၣ် ဘၣ်တရၢန့ၣ် တၢ်တ့ထီၣ်ဝဲဒၣ် dirty bomb, dirty bomb စံးဒၣ်န့ၣ်ဒီး အဝဲဒၣ်အမျးကယၤစှၤလီၤ ဘၣ်ဆၣ်သနာ်က့ဘၣ်နၤနသံလီၤ ဘၣ်နၤလၢခံနကဲထီၣ် handicap လီၤ နတသံဘျီဃီဘၣ်နာ်က့ နကသါဘၣ်ဒီးယံာ်ယံာ်န့ၣ် နဘၣ် cancer လီၤ. ဒီးအဝဲန့ၣ် မ့တမ့ၢ်နာ်က့ nuclear ပတီၢ်ဘၣ်နာ်က့ နကဲထီၣ်ဝဲဒၣ်တၢ်စုတၢ်ဝဲၤလၢအိၣ်ဒီးအစုၣ်အပျၢ်လံ တမ့ၢ်ဝဲဒၣ်ဘျါအ့ယိယိလၢၤဘၣ် အိၣ်ဝဲဒၣ်ပတီၢ်အါမး ဒီးဒ်သိးပတဲန့ၣ် ဒီး nuclear န့ၣ် အိၣ်ဝဲဒၣ်လၢပှၤခးဝဲဒၣ်လၢကဘီယူၤလိၤ အိၣ်ဝဲဒၣ်လၢပှၤခးထီၣ်ဝဲဒၣ်လၢကဘီထံလာ်လၢ submarine လိၤ လၢပကိးဝဲဒၣ် မတၤလဲၣ် Tomahawk နီၤ Tomahawk လၢအကဲဝဲဒၣ် အမဲရကၤအတၢ် ဒီးပှၤခးစ့ၢ်ကီးဝဲဒၣ်လၢ ပကိးဝဲဒၣ်လၢ ballistic missile နီၤ ခးထီၣ်လၢတၢ်ပူၤ ခးထီၣ်လၢတၢ်ပူၤ ပှၤဆီလီၤဃာ်ဝဲ ပှၤဆီလီၤဃာ်ဝဲလၢအလီၢ်ဘၣ်ကျဲဘၣ်တဘျီဃီလီၤ ပှၤတတီထီၣ်တီလီၤဘၣ်တရၢန့ၣ် အိၣ်လၢတၢ်ပူၤန့ၣ် ခးတထံၣ်န့ၣ် ဟးထီၣ်လၢတၢ်ပူၤဒီးလဲၤလဲၤဘျီဃီလၢ target ပှၤသူ ဘၣ်မနုၤလဲၣ် nuclear နာ်က့န့ၣ် တၢ်လၢ nuclear န့ၣ် အကဲလၢအတၢ်ခိၣ်သၣ်ဃံလီၤမ့ၢ်နီၤ နကခးခးမတၤန့ၣ် နကဘၣ်ထီထီၣ်ဝဲဒၣ်လၢကျိချံအလိၤဒီး ပှၤကလဲၤကၠီၤဒီးကလဲၤကွံာ်လီၤအသးလီၤမ့ၢ်နီၤ ဒီးအိၣ်ဝဲဒၣ်လၢတၢ်ပူၤဒီးဟးထီၣ် ဒီးအဝဲတခါန့ၣ် ဟီဒုမတၤလီၤ ခီပညီလၢပှၤတီထီၣ်တီလီၤသ့ ဒ်သိးပတဲဝဲဒၣ်လၢ တီထီၣ်တီလီၤဝဲဒၣ်လၢ ကါပူၤကဲန့ၣ်မ့ၢ်နီၤ ကါလိၤကဲန့ၣ် ဒီးကၠီၤထီၣ်ကၠီၤလီၤဝဲဒၣ်သ့ သုးလီၢ်သုးကျဲသ့ လၢအဲၣ်ဒိးလဲၤဆီလီၤဖဲလဲၣ်သ့ အိၣ်အမျိုးမျိုးလီၤ. အဃိသတးန့ၣ်ဒီးလၢခဲခဲအံၤ ဒ်သိးပတဲလၢကၠိဆၢကတီၢ်ခဲခဲအံၤ လၢအဝဲသ့ၣ်သူက့ၤဝဲဒၣ် fusion weapons ခဲခဲအံၤန့ၣ် အတၢ်ခီပညီ အတၢ်ဝဲဒၣ်လၢအ comfortable ဒိၣ်န့ၢ်ဒံးဝဲဒၣ်လၢအဝဲသ့ၣ်ပူၤကွံာ်တ့ဝဲဒၣ်ဒံးမ့ၢ်နီၤ. အန့ၣ်တခါ ဘျီဒ်န့ၣ် ယကလဲၤဒုးနဲၣ်ဝဲဒၣ်တၢ်ဂီၤတခါနီၤ တၢ်ဂီၤမူတစဲးဖိ ပိာ်ထွဲထီၣ်ခံလၢတၢ်ဒုးတၢ်ယၤတစဲးဖိနီၤ. ကဲ တၢ်ဒုးတၢ်ယၤဟီဒ်န့ၣ် ပကတဲန့ၢ်လိာ်သးတနံၤညါအံၤန့ၣ် ကဲ Ukraine ဝ့ၢ်ခိၣ်ဒီး ကိးမုၢ်နံၤကိးမုၢ်နၤသွးပာ်လီၤနီၤ, မ့ၢ် drone ဧါ မ့ၢ်မျိာ်ဧါနီၤ တကၠီၣ်မဲာ်တကၠီၣ်နါဘၣ်, ပတတဲလၢၤဘၣ် ယိလံ. သနာ်က့န့ၣ် အဝဲ တနံၤညါအံၤ တၢ်ကစီၣ်လၢယမၤန့ၢ်အီၤန့ၣ် တဲဝဲဒၣ်ကဲအံၤမ့ၢ်နီၤ အဝဲသ့ၣ်ပာ်ဖှိၣ်ဝဲဒၣ် Ukraine တၢ်ကစီၣ်ပာ်ဖျါဝဲဒၣ်လၢထဲလါ July တလါန့ၣ် ထဲ July တလါနီၤ အဝဲသ့ၣ်က့ၤမၤဝဲဒၣ် analyze က့ၤဝဲဒၣ်န့ၣ် Russia ခးဝဲဒၣ် drone 1000 ဘျဲၣ်နီၤ, မ့ၢ်မျိာ်န့ၣ် 200 ဘျဲၣ် missile နီၤ မျိာ်ဖးဒိၣ်န့ၣ် 200 ဘျဲၣ် ဖဲလီၤ July အဝဲဒၣ်တလါန့ၣ်လီၤ. ဒီးမ့ၢ်ဝဲဒၣ်လါတလါလၢ ခီပညီ မဟါတလါနီၤ မ့ၢ်ဝဲဒၣ်လါတလါလၢ Russia န့ၣ် ခးဝဲဒၣ် Ukraine အဝ့ၢ်ခိၣ်ခးဝဲဒၣ် Ukraine နးမး ခးအါလိာ်သးကိးမုၢ်နံၤခဲခဲအံၤန့ၣ် Russia တဲဝဲဒၣ်လၢကိးမုၢ်နံၤန့ၣ် ထီၣ်န့ၢ်ဝဲဒၣ် Ukraine တၢ်လီၢ်လီၤ. Ukraine တဲဝဲဒၣ်တမ့ၢ်ဘၣ်နီၤ Ukraine တဲဝဲဒၣ်တမ့ၢ်ဘၣ်ဒီး ပထံၣ်န့ၢ်ဝဲဒၣ်န့ၣ်န့ၣ်လီၤ. အဃိန့ၣ် ကနးမတၤနးမးသ့ၣ်ညါဘၣ် ပလဲၤတတုၤလၢအပူၤနီတဂၤဘၣ်. တၢ်ကစီၣ်ဒုးတဲဝဲဒၣ်ကဲန့ၣ် ကနၣ်လၢ Ukraine တဲဝဲဒၣ် no တမ့ၢ်ဘၣ်နီၤ အဝဲ Ukraine နာ်က့န့ၣ် ခးဆၢစ့ၢ်ကီးဝဲဒၣ် Russia နီၤ ဆှၢ drone ခးနးခးယၤခး ဒ်သိးပတဲန့ၣ်မ့ၢ်နီၤ ဒ်သိးလၢညီနုၢ်အသိးန့ၣ်လီၤ. အဝဲန့ၣ်ခါဒုးတဲဝဲဒၣ်ကဲန့ၣ်မ့ၢ်နီၤ အဝဲအံၤ submarine နီၤ ဒီး ခဲခဲအံၤန့ၣ် အဝဲ တၢ်ဟူးတၢ်ဂဲၤအသီတခါ ခီဖျိသးလၢ Trump အတၢ်ဟူးတၢ်ဂဲၤဆူၣ်ထီၣ်ဆူၣ်ထီၣ် ဒီး Putin နာ်က့န့ၣ်နီၤ တူၢ်ဘၣ်ဝဲဒၣ်လၢ relationship တဘၣ်ဂီၢ်အါလၢၤဘၣ်. ဒီးနၤမၤပျံၤယၤမၤပျံၤလိာ်သး နၤသရဲၣ်ထၢၣ်ယၤသရဲၣ်ထၢၣ်လိာ်သးခဲအံၤအဖိမုၣ်န့ၣ် ထီဘိလၢပူတ့တဲဝဲဒၣ်တခါန့ၣ် အမျိာ်တခါလၢပတဲလိာ်သးထီဘိ ပကိးလၢ Oreshnik 10 times အဝဲဒၣ်အ speed န့ၣ် ချ့န့ၣ်ဒီးကလုၢ်အသးတဆံ အကိးဝဲဒၣ်လၢ medium range နီၤ တကိးဝဲဒၣ်လၢ long range ဘၣ် ယတတဲလၢအသီတဘျီဘၣ် ယမ့ၢ်တဲအဝဲယံာ်ထီၣ်မကၢလီၤ ယတဲအဂ့ၢ်တဘျုးဘျီလံဘၣ်ဃးလၢ Oreshnik မ့ၢ်နီၤ ဒီး ခးဝဲဒၣ် England န့ၣ် လၢပှဲၤမံးနံးတီၢ်ပူၤနီၤ မ့ၢ်ဘၣ်ဃးလၢ Euro န့ၣ် ခးလၢမံးနံးလီၤ အနၣ်ရံၣ်မးတအိၣ်ဘၣ် ချ့မးဒီးတဲဝဲဒၣ်လၢတၢ် Oreshnik တခါအံၤနီၤ ကိၢ် မ့ၢ်လီၤတဲာ်တထံၣ်န့ၣ် ကိၢ်သွးအူအီၣ်ဒၣ်န့ၣ် ဒ်သိးမုၢ်လီၤ ဒီးမုၢ်ဒုး မုၢ်အတၢ်ကိၢ်ဂၤန့ၣ်ဒုး ပတတဲလၢအဂ့ၢ်လၢၤဘၣ် ဒီးအဂၤတမံၤန့ၣ် သးမျိာ်တဖျၢၣ်လၢဟးထီၣ်လံန့ၣ် ဒီးမ့ၢ်လၢအ test ကွၢ်ဝဲဒၣ်တဘျုးဘျီလံ အခးလီၤတၢ်လၢ Ukraine အကီၢ်ဝဲၤမ့ၢ်နီၤ ဖဲလၢအတ့ထီၣ်ဝဲဝံၤ အဝဲန့ၣ်မ့ၢ်ဝဲဒၣ် technology မျိာ်လၢအတ့ထီၣ်ဝဲဒၣ် အပီၣ်ထီၣ်သီၣ်ကတၢၢ်လၢလီၢ်ခံလီၤမ့ၢ်နီၤ အဃိန့ၣ်ဒီးနာ်ဝဲဒၣ်လၢသးမျိာ်လၢ Oreshnik ခဲခဲတခါန့ၣ်နီၤ ခဲခဲအံၤကီၢ်မုၢ်နုာ်အ defense လၢအဒီသဒၢဝဲဒၣ်မျိာ်ဟဲခးတၢ်သ့ၣ်တဖၣ်န့ၣ် ဒီသဒၢတန့ၢ်နီတခိၣ်ဒံးဘၣ် နီတကလုာ်ဒံးဘၣ် နီတခါဒံးဘၣ် အဃိန့ၣ်န့ၣ် မ့ၢ်အဲၣ်ဒိးထီထီၣ်ဒီး nuclear နာ်က့န့ၣ်က့နီၤ ခးလၢကျိချံယိယိန့ၣ် ခးလၢ nuclear န့ၢ်စ့ၢ်ကီးန့ၣ်လီၤ အဝဲထီဘိလၢ Putin တဲဝဲဒၣ်မ့ၢ်နီၤ ဒီးယတဲတဲဒ်အံၤ ပှၤတနီၤနီၤကနၣ်ဝဲအဆိကမိၣ်ကလဲာ် တဲဝဲဒၣ်လၢယအိၣ်ဃူ Russia တယအိၣ်ဃူ Russia တမ့ၢ်ဘၣ် ယတဲတၢ်ကစီၣ်လၢ Russia တဲဝဲဒၣ်ဒ်အံၤဒီးပာ်ဖျါဝဲဒၣ်အစုကဝဲၤဒ်အံၤနီၤ တဲဝဲဒၣ်ဒ်န့ၣ်လီၤ. ဒီးခဲခဲအံၤန့ၣ် ကထံၣ်ဝဲဒၣ် Putin ဆ့ၣ်နီၤတဲတၢ်မၤလဲၣ် ဆ့ၣ်နီၤတဲတၢ်ဒီး Belarus အကီၢ်ခိၣ် Lukashenko best friend လီၤ ပုၢ်တဂၤဝဲၢ်တဂၤလီၤ အံၤနာ်က့န့ၣ်နီၤ ဒီးပမ့ၢ်က့ၤကွၢ်က့ၤန့ၣ် အဝဲလၢ Soviet လီၤပှီၢ်ဝံၤအလီၢ်ခံန့ၣ် Putin နာ်က့ အပုၢ်ဖိဝဲၢ်ဖိအိၣ်တ့ၢ်က့ၤ အဒိၣ်ကတၢၢ်အဘူးဒီးခဲခဲန့ၣ် အိၣ် Belarus လီၤ. လၢအဂၤတကျါန့ၣ် လဲၤပိာ်အမဲရကၤခံ ပိာ် Euro ခံလၢာ်ကၠီလံ ကဲထီၣ် democracy ထံကီၢ်လၢာ်ကၠီလံ ပကွၢ်ဝဲဒၣ်ကီၢ် Baltic နီၤ စးထီၣ် Lithuania, Latvia, Estonia ဟဲလီၤဆီဆီနီၤ ဒီး Ukraine နာ်က့န့ၣ် လဲၤလၢ democracy လံက့ ကကဲထီၣ် NATO တခါလီၤ. Russia တအဲၣ်ဘၣ်အဃိ အိၣ်န့ၣ် Russia လဲၤဒုးအီၤနီၤ လၢအဝဲတရၢန့ၣ် ကဲ NATO လၢာ်လံ ဒီးခဲခဲန့ၣ် အိၣ်တ့ၢ်ကဒီး Belarus တဘ့ၣ်လီၤ. အဃိသတးဒီး အဝဲဒၣ် Putin န့ၣ် သူအီၤဝဲဒၣ် Belarus နီၤ ဘၣ်ဖီၣ်ဃာ်ဝဲဒၣ်တၢ်ရ့လိာ်မုာ်လိာ် ထံထံဆးဆးလီၤ. အဃိန့ၣ် တၢ်လၢ Belarus ဃ့ တၢ်လၢ Belarus လိၣ်ဘၣ်တၢ်မၤစၢၤန့ၣ် အဝဲဘၣ် support ဝဲလၢလၢပှဲၤပှဲၤ တၢ်စုတၢ်ဝဲၤ တၢ်အီၣ်တၢ်အီထံဖိကီၢ်ဖိ တၢ်လိၣ်ဘၣ်မနုၤမတၤခဲလၢာ်ခဲဆ့ ဒီး Russia မၤဖးရၤလံ. Russia စးထီၣ်ဒုး Ukraine နာ်က့န့ၣ် စးထီၣ်ခးတၢ်လၢ Belarus အကီၢ်ဆၢ လၢအဘူးဝဲဒၣ်ဒီး Ukraine အကီၢ်ဆၢ ကဲဘူးလိာ်သးလၢဟီၣ်ခိၣ်ဂီၤ သုမ့ၢ်သ့ၣ်နီၣ်ထီၣ်က့ၤန့ၣ်နီၤ. ဒီး Russia လဲၤဆီလီၤန့ၢ်ဝဲဒၣ်မျိာ်ဒီး S-300 S-400 defense ဒီဒူၣ်လံ. ဘျီဒ်န့ၣ် အဝဲ ဘၣ်ဃးလၢ Oreshnik လၢပတဲအဂ့ၢ်တခါအံၤန့ၣ် ခဲခဲအံၤန့ၣ် အဝဲ Lukashenko နီၤ Belarus အကီၢ်ခိၣ်ဒီး Putin န့ၣ် တဲတၢ်မနုၤလဲၣ်န့ၣ် ခဲခဲန့ၣ် အဝဲသ့ၣ်တဲသကိးဝဲဒၣ်လၢတနံၣ်ညါအံၤဒုး လါ August နီၤ လါ August ခီဒုးဒီး တဲဝဲဒၣ်ခဲခဲန့ၣ် အဝဲသ့ၣ်တဲဝဲဒၣ်ဒ်သိးလၢကတဲာ်ကတီၤဃာ်ဝဲဒၣ်တၢ်လီၢ်တၢ်ကျဲ လၢ Russia ကလဲၤဆီလီၤန့ၢ်ဝဲဒၣ် Belarus လၢအ Oreshnik န့ၣ်လီၤ. Oreshnik လၢပတဲဝဲဒၣ်မျိာ်တခါန့ၣ်နီၤ လၢတ့ဝဲပီၣ်ထီၣ်ပီၣ်ထီၣ်သီကတၢၢ်ခဲခဲတခါအံၤ လၢပတဲအဂ့ၢ်ထီဘိန့ၣ် ကလဲၤဆီလီၤန့ၢ်ဝဲဒၣ် Belarus န့ၣ်လီၤ. အဝဲအံၤန့ၣ် တမူတကိးသ့ၣ် စံးကနၢၤဖျါလီၤမ့ၢ်နီၤ. မ့ၢ်တအဲၣ်ဒိးဆဲးမၤတၢ်ဒုးဘၣ်ဒုး တလိၣ်လဲၤဆီလီၤစ့ၢ်ကီးဘၣ်. မ့ၢ်ဧါ, ပှၤတဂၤလၢမ့ၢ်အဲၣ်ဒိးမၤဝံၤတၢ်ဒုးတၢ်ယၤဒီးတအဲၣ်တၢ်ဒုးတၢ်ယၤဘၣ်န့ၣ် တၢ်ဟူးတၢ်ဂဲၤဒ်အံၤတအိၣ်ထီၣ်စ့ၢ်ကီးဘၣ်. တၢ်ဟူးတၢ်ဂဲၤအိၣ်ထီၣ်ဒ်အံၤန့ၣ် အဝဲ ပကတဲလဲၣ် တၢ်ဟူးတၢ်ဂဲၤအိၣ်ထီၣ်ဒ်အံၤန့ၣ် မ့ၢ်ဒၣ်တၢ်ကတဲာ်ကတီၤသးအသီတပတီၢ်လၢ တၢ်ကစီၣ်တဲဝဲဒၣ်ထီဘိ ကဒုး EU ဧါ ကဒုးမတၤ မနုၤမတၤန့ၣ်နီၤ အဝဲအံၤစ့ၢ်ကီးန့ၣ် ကဒုးခဲမုၢ်ဆ့ၣ်ဧါ ကဒုးခဲမဟါ မ့ၢ်တဒုးဘၣ်နာ်က့န့ၣ် ကဒုးတၢ်တၢ်တဘျီလီၤ. ဘၣ်မနုၤလၢကတဲာ်ကတီၤသးတဖၣ်ဖးအံၤလံနီၤ ဆီလီၤပာ်တၢ်လၢကၠီလံလၢ Belarus အကီၢ်ဆၢကွၢ်လီၤဘူးလိာ်သးလၢ အဝဲဒၣ် Euro မုၢ်ထီၣ်ထံကီၢ်သ့ၣ်တဖၣ်လၢ NATO အိၣ်ဘူးသ့ၣ်ဖဲသ့ၣ်တဖၣ်မ့ၢ်နီၤ ဒီးအဝဲမျိာ် တဘျုးကလုာ် defense ဒီးခဲခဲန့ၣ် ကလဲၤဆီလီၤအါန့ၢ်ပၠးဒီး Oreshnik တခါအံၤဒံး ခီန့ၣ် စံးဒၣ်အဒိလီၤ အဒိဒိလီၤမ့ၢ်နီၤ မ့ၢ်ဘၣ်ဒုးလိာ်သးခဲကအုဒီးအမဲရကၤဂ့ၤဂ့ၤ ဘၣ်မနုၤအဃိလဲၣ် တၢ် Euro မုၢ်ထီၣ်ဖဲန့ၣ် အမဲရကၤသုးအိၣ်တၢၢ်တၢၢ်လီၤ. ဒီးမ့ၢ်ဘၣ်ဒုးလိာ်သး EU မ့ၢ်ဂ့ၤ NATO မ့ၢ်ဂ့ၤန့ၣ်ဒီး ကချုးခံနီၢ်သးလၢတၢ်စုတၢ်ဝဲၤလၢအပတီၢ်ထီကအိၣ်ပာ်ဝဲဒၣ်ဖဲ Belarus အကီၢ်ပူၤဒီး မ့ၢ်ဘၣ်ခးကၠိအီၤဒီးဘူးဒိၣ်စဲးဖိမ့ၢ်နီၤ. အဃိန့ၣ် အတၢ်န့ၣ်အိၣ်ဝဲဒၣ်ဘူးဖဲ Belarus တတီၤ ဒီးလၢအကီၢ်လၢပကိးဝဲဒၣ် Kaliningrad တတီၤမ့ၢ်နီၤ. ခံတီၤ ဒီးလၢအကစၢ်ကီၢ်တတီၤတၢ်က့န့ၣ် မ့ၢ်တၢ်ခးကၠိနာ်က့န့ၣ်တုၤလီၤ. ဒြီဝဲဒၣ်ဝံၤကၠီလံ ကခး Germany လၢပှဲၤမံးနံး ကခး England ပှဲၤမံးနံး ဒ်သိးပတဲလိာ်သးလၢအပူၤကွံာ်မ့ၢ်နီၤ. ပှၤလၢမ့ၢ်ကနၣ်ညီနုၢ်ဒီးသုကသ့ၣ်နီၣ်ထီၣ်လီၤ. မ့ၢ်တကနၣ်ဘၣ်ဂ့ၤဒီး တယာ်တၢ်ခိၣ်တၢ်မဲတဘၣ်ဘၣ် လဲၤလူၤကနၣ်က့ၤအီၤသ့လၢအဝဲဒၣ် ယ channel video အပူၤန့ၣ်မ့ၢ်နီၤ. လၢဖဲန့ၣ်ယပာ်လီၤဃာ်ဝဲဒၣ်န့ၣ်လီၤ. အဝဲအံၤ လၢပတဲန့ၢ်လိာ်သးတမူတကိးသ့ၣ်နီၤ မ့ၢ်မၤသးဒ်လဲၣ် တၢ်ဒုးတၢ်ယၤတခါအံၤ တဲက့ၤတဘၣ်တဲက့ၤတပူၤလၢၤဘၣ် လၢတနံၤဒီးတနံၤဒီး ပနၢ်ဟူဒီးပ update နီၣ်လိာ်သးလီၤနီၤ. ဘၣ်မနုၤအဃိလဲၣ် ယပာ်သူၣ်ပာ်သးဝဲဒၣ်လၢ Donald Trump တဲဝဲဒၣ်လၢသးဆှၢလီၤဝဲဒၣ် submarine, nuclear submarine ခံဘ့ၣ်န့ၣ် ဘၣ်မနုၤဃိလဲၣ်ခဲကဲန့ၣ် ဘၣ်ဝဲဒၣ်အဖၢမုၢ်လၢ တရူးဒီး Russia နာ်က့ အဝဲသ့ၣ်ဒုးလိတၢ်က့နီၤ သူဝဲဒၣ် submarine စ့ၢ်ကီး သူဝဲဒၣ်ကဘီထံလာ်စ့ၢ်ကီးလၢတၢ်ဒုးလိဒီး အဝဲသ့ၣ် target န့ၣ်လၢမ့ၢ်ဘၣ်ခးဝဲဒၣ်ဒုၣ်ဒါကဘီထံလာ်ကဲလဲၣ်ကဲလဲၣ်ခဲန့ၣ် အဒုးလိတၢ်က့မ့ၢ်နီၤ အဃိန့ၣ် အလိၤလီၤအသးစ့ၢ်ကီးတခါ ဒီးလၢ အမဲရကၤဟီဒုးက put sanction ကမၤဃံးထီၣ်ဝဲဒၣ် Russia အမုၢ်ကျိၤဝဲၤကွာ်ဒီး မၤပျံၤမၤဖုးဝဲဒၣ်ထံကီၢ်လၢအပှ့ၤ ကပှ့ၤစၢၤဝဲဒၣ် Russia တၢ်မ့ၢ်ဂ့ၤ ပှ့ၤစၢၤတ့ၢ်လံသ့ၣ်တဖၣ်မ့ၢ်ဂ့ၤ မ့ၢ်တပတုာ်ဘၣ်ဒီး ခဲခဲန့ၣ် Donald Trump န့ၣ် အသးတမုာ်ဝဲဒၣ် India ဘၣ်ဖးဒိၣ်ညါ India ဒီးအမဲရကၤနာ်က့န့ၣ် မၤသကိးတၢ်ဖးယံာ်ဖးယီၤလံနီၤ good relationship စ့ၢ်ကီးလီၤ ဘၣ်ဆၣ်သနာ်က့ India တကနၣ်ဝဲဒၣ် India ဒၣ် ဒ်သိးပတဲန့ၣ် ကဒ့ကညါလၢကွၢ်လၢတၢ်သၣ်တပၤန့ၣ်လၢာ်လီၤ ပှၤဆါနၤသိပှ့ၤဘၣ် ပှၤဆါနၤ gas ပှ့ၤဘၣ်ဒီးဝံၤလီၤ တဲဝဲဒၣ်သးမၤန့ၣ်လၢ သးထံဖိကီၢ်ဖိကမျၢၢ်အဂီၢ်လၢကပှ့ၤဘၣ်တၢ်လၢအပှ့ၤဘၣ်စ့ၢ်ကီးလီၤမ့ၢ်နီၤ တဲဝဲဒၣ်ဒ်န့ၣ်န့ၣ် လၢအကျိၤအကျဲန့ၣ် ဟ့ၣ် reason အိၣ်က့ ဒီးနာ်က့ Trump ဒုး သးတမုာ်ဘၣ်မ့ၢ်နီၤ Trump မၤဝဲဒၣ် 25% လၢ India ဒီးခဲခဲ Canada နာ်က့န့ၣ်နီၤ ဘၣ်ဝဲဒၣ် 35% က့ Canada နာ်က့န့ၣ် relationship ဒီးအမဲရကၤတဂ့ၤအါလၢၤဘၣ် ခဲခဲအံၤ ပသ့ၣ်ညါလီၤ စးထီၣ်ဝဲဒၣ်ဖဲ ကီၢ်ခိၣ် Donald Trump ထီၣ်ဒီး တၢ်ဂ့ၢ်တၢ်ကျိၤအိၣ် မျိုးမျိုး လၢအပူၤကွံာ် fentanyl နီၤ ကသံၣ်မူၤဘှီးဝဲနုာ်လၢ အမဲရကၤကီၢ်ပူၤ တဲဝဲဒၣ်လၢ Canada မၤကီၢ်ဆၢ တၢ်ဘံၣ်တၢ်ဘၢတဂ့ၤဘၣ် Canada ကီၢ်ဆၢန့ၣ် ဖးဂ့ၤညါ ဖးဃ့ညါ အနီၢ်ကီၢ်န့ၣ် ဒီးဘၣ်ဆၣ်သနာ်က့န့ၣ်ဒီး ဖဲလၢ Trudeau တချုးစ့ၣ်လီၤဘၣ်န့ၣ် မၤဂ့ၤထီၣ်ကီၢ်ဆၢ စၢအါထီၣ်ဝဲဒၣ်ပှၤ service နီၤ ပှၤမၤတၢ်ဖိဘံၣ်တၢ်ဘံၣ်တၢ်ဘၢသုးကီၢ်ဆၢသ့ၣ်တဖၣ်န့ၣ် ဟံးတၢ်ဘံၣ်တၢ်ဘၢမၤအါထီၣ်ကျိၣ်စ့ နာ်က့န့ၣ် Trump တသးတမံတဘၣ် တထံၣ်လၢလီၤဒ်လီၤလၢ fentanyl ဟဲဝဲနုာ်လီၤ နီၢ်ကီၢ်န့ၣ် fentanyl န့ၣ် ဟဲနုာ်လၢအမျးကယၤ ကဲကဲဖိလီၤ နီၢ်ကီၢ်န့ၣ်မ့ၢ်နီၤ ဒီးဘၣ်ဃးလၢ immigration တၢ်ဂ့ၢ်နာ်က့န့ၣ် ပာ်က့ ဒီးအါန့ၢ်န့ၣ်ဒီး လဲၤပၣ်ဃုာ်ပၣ်ဂီၢ်ဝဲဒၣ်လၢဖဲမဟါကတသီခံသီဒ်သိးပတဲန့ၣ်နီၤ Mark Carney Canada ကီၢ်ခိၣ်နာ်က့ဒီး အဝဲလဲၤတူၢ်လိာ်ဘၣ်ဝဲဒၣ်လၢ တၢ်အိၣ်ဖှိၣ်မ့ၢ်ဘၣ်ဝဲဒၣ်လါအီကူးတနံၣ်တလါညါအံၤလၢ UNSC တၢ်အိၣ်ဖှိၣ်န့ၣ်ဟီဒ်န့ၣ် အဝဲနာ်က့န့ၣ် ကတူၢ်လိာ်ကအာမခံန့ၢ်ဝဲဒၣ် ပှၤ Palestine အ state အကီၢ် အဃိသတးန့ၣ်ဒီး Donald Trump သးတမံဒီးလီၤကထၢထီၣ်ဒီးဝဲဒၣ်ဖဲန့ၣ်ဒီး တလီၤဆီလၢၤဘၣ် Donald Trump ပျၢ်လီၤဝဲဒၣ် Canada tariff 35% န့ၣ် Canada မၤတဘၣ် Canada မၤတကဲ Canada မၤတခဲဘၣ်နီၤ မၤတမၤယၤ မၤသ့ဧါ မ့ၢ်ယၤတၢ်နမၤတဘၣ် တၢ်မၤအိၣ်ဘၣ်မၤတၢ်လဲၤအိၣ်မၤလဲၤဒီးဘၣ် မ့ၢ်သးထၢဒီး ဘၣ်လဲၤဝဲဒၣ်ဒ်သိးလၢထၢဝဲဒၣ်န့ၣ်မ့ၢ်ယၤ စံးဘှါယကဂ့ၤထဲလဲၣ် စံးဘှါယကဟးဂီၤထဲလဲၣ် ကဟဲလီၢ်ခံတပတီၢ်မ့ၢ်နီၤ အန့ၣ်တခါလၢ Canada နာ်က့ဘၣ်ဝဲဒၣ် 35% ဖးကဒၢးနီၤ လၢ tariff လဲၤဆါတၢ်လၢအမဲရကၤန့ၣ်လီၤ. ကဲတဲဒ်အံၤဒ်မုာ်လီၤ သမူသကိးသ့ၣ် ပကထံၣ်လိာ်သးလၢခဲမုၢ်ဆ့ၣ်ကတၢ်ကစီၣ် update သးန့ၣ်လီၤ. ဟါလၢအံၤန့ၣ်လၢတၢ်ဘျုးလီၤ.